Jungle. ဟါလၢအဂ့ၤ ကိးဒံနီၢ်ဂၤဒဲးနီၤ, ခဲအံၤန့ၣ် ယအဲၣ်ဒိးတဲပၠးသု case လၢအကဲထီၣ်ဝဲဒၣ်လၢ 2013 လၢကီၢ်အမဲရကၤနီၤ, ကဲထီၣ်ဝဲဒၣ်လၢဝ့ၢ်လၢအမံၤမ့ၢ်ဒၣ် Akron, Ohio ဖဲန့ၣ်, ဒီး ပှၤဒီမါဝၤနီၤ, ကလၤဝါဒီမါဝၤအိၣ်ဝဲဒၣ်ခံဂၤနီၤ, ဒီးအမါန့ၣ် အမံၤမ့ၢ်ဝဲဒၣ် Margaret ဒီးအဝၤန့ၣ် အမံၤမ့ၢ်ဝဲဒၣ် Jeffrey နီၤ, ဒီးကလၤဝါဒီမါဝၤခံဂၤအံၤန့ၣ် အဝဲအဖိတအိၣ်နီတဂၤဘၣ်နီၤ, ဒီးအခီၣ်ထံးန့ၣ် အဝဲလဲၤကွၢ်ဖိန့ၢ်ဝဲဒၣ်ဖိသၣ်တဂၤနီၤ, ဖိသၣ်တဂၤလၢ အဝဲကွၢ်ဖိဝဲဒၣ် ဖိသၣ်ပိာ်မုၣ်တဂၤနီၤ, ခီၣ်ထံးန့ၣ် ဒီးဖိသၣ်ပိာ်မုၣ်ဝဲအံၤန့ၣ် အမံၤမ့ၢ်ဝဲဒၣ် Jessica နီၤ, ဝဲန့ၣ် ယကဆဲးကွၢ်ဝဲဒၣ် အမံၤကဲး, ဒီးကွၢ်ဖိဝဲဒၣ်ဖိသၣ်ဖိပိာ်မုၣ်ဖိတဂၤ, ဒီးလၢခံတဝဲန့ၣ် အိၣ်ဝဲဒၣ် 3 နံၣ် 4 နံၣ်သ့ၣ်န့ၣ် အဝဲကွၢ်ဖိအါထီၣ်ဝဲဒၣ်ဖိသၣ်ပိာ်မုၣ်အသီတဂၤကဒီးနီၤ, ဒီးဖိသၣ်ပိာ်မုၣ်ဝဲန့ၣ်နီၤ မ့ၢ်ဝဲဒၣ်တၢ်ပိာ်မုၣ် အဝဲကဲဝဲဒၣ်ဒ်သိး ကပလံးမုၣ်မ့ၢ်နီၤ, အဝဲန့ၣ်ကွၢ်ဖိဝဲဒၣ်ကလၤဝါမုၣ်ဖိတဂၤ ဒီးကပလံးမုၣ်ဖိတဂၤဒီး ကပလံးမုၣ်ဖိလၢအကွၢ်ဖိဝဲတဂၤန့ၣ် အမံၤမ့ၢ်ဒၣ် Chelsea နီၤ, ဒီး ကလၤဝါဒီမါဝၤခံဂၤန့ၣ် အဝဲသူၣ်ဂ့ၤသးဝါဒိၣ်မးနီၤ, အဝၤန့ၣ်ကဲဝဲဒၣ်ပီၢ်ရီတဂၤ, ဒီးအဝဲသ့ၣ်န့ၣ်တကွၢ်ဝဲဒၣ်ဒ်သိး ပှၤညၣ်သူညၣ်ဝါဒ်န့ၣ်န့ၣ် တခွဲးဝဲဒၣ်တၢ်ဒူၣ်တၢ်ဆၢဘၣ်နီၤ, ပှၤဟီၣ်ခိၣ်ဖိကစၢ်ယွၤတၢ်ဘၣ်တ့လီၤအဃိသတးန့ၣ်နီၤ, အဝဲကွၢ်ဖိဝဲဒၣ်ဖိသၣ်ခံဂၤ ဒီးအဲၣ်ဝဲဒၣ်အီၤဒ်သိးသိး ဘျီဒ်န့ၣ် လုၢ်ဒိၣ်ထီၣ်ဝဲဒၣ်အီၤနီၤ, ဆှၢဝဲဒၣ်အီၤလၢကၠိနီၤ, အဲၣ်ဝဲဒၣ်ဒ်သိးအကစၢ်ဖိလီၤမ့ၢ်နီၤ. ဘျီဒ်န့ၣ် တုၤမ့ၢ်လၢဖိသၣ်ခံဂၤဒိၣ်ထီၣ်နီၤ, ကတုၤဝဲဒၣ်လၢ လိၣ်ဘိထီၣ်ကၢန့ၣ်ဒီး ညီနုၢ်န့ၣ်နီၤ, ပှၤသးစၢ်နီၤ, အိၣ် 12 နံၣ် 13 နံၣ်သ့ၣ်ဒီး 14 နံၣ် 15 နံၣ်သ့ၣ်န့ၣ် ညီနုၢ်န့ၣ်နီၤ, နသိၣ်ဘၣ်အီၤကီမးနီၤ, ပှၤဖိဂ့ၤနီၤ, နကစၢ်ဖိဂ့ၤသ့ၣ်န့ၣ်နီၤ, ကဲဝဲဒၣ်အဆၢကတီၢ်လၢ နသိၣ်ဘၣ်အီၤကီအဆၢကတီၢ်နီၤ. ဒီးဖဲန့ၣ်န့ၣ် အဝဲသ့ၣ်အဖိမုၣ်လၢ မ့ၢ်ဝဲဒၣ် Chelsea တဝဲန့ၣ်နီၤ, တူၢ်ဘၣ်ဝဲဒၣ်ဒ်သိးအအိၣ်ဝဲဒၣ်ဟံၣ်တဖျၢၣ်န့ၣ်ဒီး ထဲကလၤဝါနီၤ, အဝဲကဲဝဲဒၣ်လၢ ကပလံးတဂၤလီၤ. တဘျီတခီၣ်န့ၣ် လီၤဂာ်ဒ်သိးလၢ တၢ်ဆဲးတၢ်လၤသ့ၣ်လီၤဆီဒီး အဝဲမ့ၢ်လဲၤလၢကၠိသ့ၣ်နီၤ, အဝဲကဲကပလံး ဘၣ်ဆၣ်ဒီးအဒိၣ်ထီၣ်ဝဲဒၣ်လၢကလၤဝါ ဟံၣ်ဒူၣ်ဃီထဲကၢန့ၣ်ဒီး တၢ်လီၤဆီသ့ၣ်ကအိၣ်ဝဲဒၣ်နီၤ. ဒီးအဝဲကဘၣ်ကွၢ်ဆၢၣ်မဲာ်ဒ်သိး ဘၣ်သ့ၣ်သ့ၣ်တဘျီတခီၣ်န့ၣ် ဃုမူဃုသကိးသ့ၣ် တၢ်ကီတၢ်ခဲကအိၣ်နီၤ, ဒီး တူၢ်ဘၣ်ဝဲဒၣ်တမုာ်ဘၣ်ကၢန့ၣ်သ့ၣ်အိၣ်ဝဲဒၣ်. ဒီးတဲဒၣ်လၢအဖိမုၣ်ဝဲန့ၣ် Chelsea နီၤ, လၢအကဲဝဲဒၣ်လၢကပလံးမုၣ်ဖိတဂၤန့ၣ်နီၤ, အဝဲကအိၣ်ဝဲဒၣ်လၢ high school ဖဲန့ၣ် ဒီးအပာ်တီဝဲဒၣ်တၢ်နီၤ, အပာ်တီတၢ်သ့နီၤ, စးထီၣ်ပာ်တီတၢ်န့ၣ် အမိၢ်ပၢ်န့ၣ်ဟ့ၣ်အီၤတၢ်ခွဲးတၢ်ယာ်လီၤနီၤ. ဒ်သိးကလၤဝါသ့ၣ်န့ၣ် ညီနုၢ်န့ၣ် အဝဲသ့ၣ်ဟ့ၣ်အဖိတၢ်ခွဲးတၢ်ယာ်အါဒိၣ်န့ၢ်ဒံး ဒ်သိးပဝဲ ကလုာ်ဒ်သိးပှၤကညီသ့ၣ်မတၤသ့ၣ်ဒံးနီၤ, ဒီးတတြီအဖိသ့ၣ်ထဲန့ၣ်ဘၣ်. ဘၣ်ဆၣ်ဒီးတၢ်လၢအမ့ၢ်လိၣ်ဘၣ်သိၣ်ဘၣ်သီဘၣ်ဝဲန့ၣ်နီၤ, အဝဲသိၣ်ဘၣ်သီဘၣ်ဝဲဒၣ်လီၤမ့ၢ်နီၤ, တၢ်လၢအမ့ၢ်ဘၣ်လိၣ်သိၣ်ဝဲန့ၣ်. ဒီး အစံးဝဲဒၣ်လၢနီၤ, Chelsea တဝဲန့ၣ်နီၤ, လၢကပလံးမုၣ်ဖိတဂၤန့ၣ် အထီၣ်ဝဲဒၣ်တုၤဝဲဒၣ်လၢ high school ဖဲန့ၣ် အအိၣ်ဝဲဒၣ် 18 နံၣ်နီၤ, တဖျိအကၠိဒံးဘၣ်. ဘျီဒ်န့ၣ် အတၢ်အဲၣ်တီတဝဲန့ၣ် လီၤဖးဒီး ဘျီအဝဲသူၣ်ဘၣ်ဒိသးဘၣ်ဒိမ့ၢ်နီၤ, ဒီးအဝဲစးထီၣ်သူဝဲဒၣ်ဒ်သိး Facebook သ့ၣ် social media သ့ၣ်နီၤ, ဒီးတၢ်မ့ၢ်တမံၤမံၤန့ၣ် အဝဲပာ်ထီၣ်လၢ Facebook ဖီခိၣ်မ့ၢ်နီၤ, ဒ်သိးအမ့ၢ်သးဘၣ်ဒိသ့ၣ်မတၤသ့ၣ်, ဒီးတၢ်လၢ Facebook ပူၤန့ၣ် ပှၤသ့ၣ်ညါနၤဂ့ၤ တသ့ၣ်ညါနၤမုၢ်နီၢ်အံၤသ့ၣ်နီၤ, ပှၤဟဲ comment နီၤ, ဒီးတဘျီခီၣ်န့ၣ်နီၤ, ပှၤမ့ၢ် ပှၤလၢတၢ်နီၢ်နီၢ်န့ၣ် ဒ်သိး ပတဲအၢနီၤ, ယသးအုးတၢ်ဒ်ဒ်ဘၣ်ကဲထီၣ်ဒီး ပှၤဟဲ comment ဒီး ပှၤကတိၤမုာ်ထီၣ်က့ၤနသးဒ်န့ၣ်အိၣ်နီၤ. အဃိသတးန့ၣ် ညီနုၢ်န့ၣ် အဝဲ post ဝဲဒၣ်တၢ်တူၢ်ဘၣ်သ့ၣ်မတၤသ့ၣ်လၢ Facebook ဖီခိၣ်မ့ၢ်နီၤ. ဒီးအမိၢ်အပၢ်တဝဲန့ၣ်နီၤ, မၢဝဲဒၣ်အနီၢ်မုၣ်တဂၤအံၤနီၤ, ဒီးတၢ် အဝဲမ့မ့ၢ်ဝဲဒၣ်အမိၢ်အပၢ်တဂၤလီၤဆီဆီနာ်က့သ့ၣ်န့ၣ်နီၤ, ခီဖျိလၢ ပှၤလၢအကွၢ်ထွဲအီၤတဝဲန့ၣ်နီၤ, မ့ၢ်ဝဲဒၣ်အမိၢ်ပၢ်တဂၤဃီန့ၣ်နီၤ, ဒ်သိးဒီးအဒီပုၢ်ဝဲၢ်လီၤမ့ၢ်နီၤ. အဃိသတးန့ၣ် အမိၢ်ပၢ်တဝဲန့ၣ် မၢဝဲဒၣ်လၢ အနီၢ်မုၣ်တဂၤန့ၣ်မ့ၢ်နီၤ, ဒ်သိးကွၢ်ထွဲဝဲဒၣ်ဒ့မုၢ်သူ social media သ့ၣ်မ့ၢ်နီၤ, မ့ၢ်အ post လီၤတၢ်ဒ်လဲၣ်ဒ်လဲၣ် ကတိၤတၢ်ဒီးမတၤသ့ၣ်, ဒီးလၢဒ်သိး တၢ်လၢအတကြၢးကဲထီၣ် သုတကဲထီၣ်တဂ့ၤအဂီၢ်ဒ်န့ၣ်လီၤမ့ၢ်နီၤ. ဒီးတနံၤန့ၣ် အဖိမုၣ်လၢအကဲဒၣ်ကပလံးမုၣ်နီၤ, Chelsea တဝဲန့ၣ် အဝဲတဝဲန့ၣ် ကတိၤသကိးတၢ်ဒီးတၢ်ပိာ်ခွါတဂၤနီၤ, လၢအမံၤမ့ၢ်ဒၣ် Sean နီၤ, လၢ Facebook ပူၤတဝဲ ဒီးကတိၤသကိးတၢ် ယံာ်ထီၣ်ဒီးကန့ၣ်အီၤဒ်န့ၣ် လီၤဂာ်ဒ်သိးလၢပာ်တီလိာ်သးမ့ၢ်နီၤ, ပာ်တီလိာ်သးဒ်န့ၣ် တနံၤန့ၣ် အဝဲကလဲၤထံၣ်လိာ်ဝဲဒၣ်တၢ်ပိာ်ခွါန့ၣ်ဒီး အပၢ်တဲအီၤမ့ၢ်နီၤ, ဟဲက့ၤကိးဝဲဒၣ်နတၢ်ပိာ်ခွါလၢဟံၣ်က့မ့ၢ်နီၤ, ပအဲၣ်ဒိးထံၣ်ဘၣ်အီၤက့နီၤ. အဃိသတးန့ၣ် Chelsea တဝဲန့ၣ်နီၤ အဝဲလဲၤထံၣ်လိာ်ဝဲဒၣ်သးဒီးအတၢ်ပိာ်ခွါနီၤ, ဒီးတဲပျးဝဲဒၣ်အပၢ်မ့ၢ်နီၤ, တဲဒၣ် တဘၣ်ကိၢ်ရ့ၣ်နီၤ, Sean န့ၣ် အကဲပှၤပိာ်ခွါလၢအမုာ်နီတဂၤလီၤနီၤ, လၢခံန့ၣ် သးကက့ၤဟဲက့ၤကိးဟါအီၤလၢဟံၣ်က့မ့ၢ်နီၤ. ဘျီဒ်န့ၣ် အဝဲလၢခံန့ၣ် ဟဲက့ၤကိးဟါဝဲဒၣ်အတၢ်ပိာ်ခွါတဂၤန့ၣ်လၢဟံၣ်က့ ဒီးအတၢ်ပိာ်ခွါန့ၣ် ကဲစ့ၢ်ကီးဒၣ်ကါပျံၤနီၤ. နာ်က့အဝဲအမိၢ်အပၢ်န့ၣ် အသးဂ့ၤမးနီၤ, ကလၤဝါဒီမါဝၤခံဂၤန့ၣ် အသးဂ့ၤမးဒီးအဝဲ တူၢ်လိာ်ဝဲဒၣ်အဖိမုၣ်အတၢ်ဃုထၢလီၤမ့ၢ်နီၤ, ဒီးတဲဝဲဒၣ် သံကွၢ်ဝဲဒၣ်အဖိမုၣ်အတၢ်အဲၣ်တီမ့ၢ်နီၤ, နမိၢ်နပၢ်အိၣ်ဧါနီၤ, ဒီးနတၢ်ဖံးတၢ်မၤအိၣ်ဧါနီၤ. ဒီးတၢ်ပိာ်ခွါန့ၣ် တဲဆၢဝဲဒၣ်လၢနီၤ အဝဲအပၢ်ဒ်တအိၣ်ဘၣ်နီၤ, အဝဲအိၣ်ဝဲဒၣ်ဒီးအမိၢ်ဒီး ခဲအံၤန့ၣ် အဖျိထီၣ်ကၠိသီသီဒ်လီၤအဃိန့ၣ် တၢ်ဖံးတၢ်မၤတအိၣ်ဘၣ်နီၤ. ဖဲန့ၣ်န့ၣ် ကလၤဝါဒီမါဝၤခံဂၤတဝဲန့ၣ်နီၤ ဒ်အမ့ၢ်ပှၤသးဂ့ၤဒီး ကဲဒၣ်ဒ်သိးအဖိမုၣ်အတၢ်အဲၣ်တီအသိးန့ၣ်နီၤ, အဝဲဃုန့ၢ်ဝဲဒၣ် တၢ်ပိာ်ခွါဝဲအံၤနီၤ အတၢ်ဖံးတၢ်မၤတဝဲနီၤ, ဒီးဃုန့ၢ်ဝဲဒၣ်အတၢ်ဖံးတၢ်မၤ ဒီး ဒ်သိး တဘျီတခီၣ်န့ၣ်မ့ၢ်နီၤ အဖိမုၣ်တဝဲန့ၣ်နီၤ အဲၣ်ဒိးလဲၤဟါလၢ party သ့ၣ်မတၤသ့ၣ်နီၤ, ဒီးလဲၤလၢ ကပလံၤအကျါသ့ၣ်မ့ၢ်နီၤ, ဒီးအမိၢ်အပၢ်တတြီစ့ၢ်ကီးဘၣ်, အဝဲသ့ၣ်နၢ်ပၢၢ်စ့ၢ်ကီးဒၣ်လၢအဖိမုၣ်တဝဲန့ၣ်နီၤ ကဲကပလံၤတဂၤဒီး အဲၣ်ဒိးလၢ ရ့အသကိးလၢကဲဒၣ်တၢ်ဆဲးတၢ်လၤတမံၤဃီက့မ့ၢ် တမ့ၢ်လၢအတြီဘၣ်. ဘၣ်ဆၣ်ဒီးန့ၣ်နီၤ တဘျီတခီၣ်အဖိမုၣ်တဝဲန့ၣ်နီၤ လဲၤဝဲဒၣ်တၢ်လီၢ်တၢ်ကျဲသ့ၣ်မတၤသ့ၣ်န့ၣ်နီၤ ကဲဒၣ်ဒ်သိးလၢတၢ်လီၢ်လၢအတဘံၣ်တဘၢဘၣ် စံးတၢ်န့ၣ် တၢ်လီၢ်တနီၤနီၤန့ၣ် ပှၤခးသံလိာ်သး gangster နီၤ ပှၤဆါတၢ်မူၤတၢ်ဘှီးဒ်န့ၣ် ကဲထီၣ်အလီၢ်မ့ၢ်နီၤ. ဒီးအဝဲ ဒူဝဲဒၣ်အဖိမုၣ်လိၤက့မ့ၢ်နီၤ တဘျီခီၣ်တဲဒၣ်လၢ အဝဲန့ၣ် ဘၣ်မနုၤဃိလၢနဘၣ်လဲၤလၢ party လၢတၢ်လီၢ်ဝဲန့ၣ်ဝဲန့ၣ်လဲၣ်နီၤ, နသးနံၣ်န့ၣ် 18 န့ၣ် ပီၣ်ပှဲၤလီၤမ့ၢ်နီၤ. မ့ၢ်သိးဝဲဒၣ်အဖိမုၣ်ကန့ၣ်န့ၣ်နီၤ အဖိမုၣ်တဂၤန့ၣ် ပှ့ၤထီၣ်ဒၣ်ဒီးမ့ၢ်နီၤ. အဃိသတးန့ၣ် တဘျီတခီၣ်န့ၣ် နကွၢ်ဖိပှၤဖိန့ၣ်နီၤ အဝဲန့ၣ် တၢ်ဘၣ်ယိၣ်အိၣ်ဝဲဒၣ်တမံၤနီၤ. ဒ်သိးမ့မ့ၢ်နကစၢ်နဒံးနဖိန့ၣ် နတဲဖဲလဲၣ်ဖဲလဲၣ်န့ၣ် နဒံးနဖိလီၤန့ၣ် အဝဲသ့ၣ်တစၢဃာ်နတၢ်ကမၣ်ဘၣ်မ့ၢ်နီၤ. မ့မ့ၢ်ဒၣ်ပှၤဒံပှၤဖိန့ၣ် နမ့ၢ်သိးအီၤဒ်သိးနကစၢ်ဒံဖိဒၣ်လဲာ် အဝဲသ့ၣ်တဲ တမ့ၢ်ယမိၢ်ယပၢ်ဘၣ်အဃိန့ၣ် အတဲအကန့ၣ် သ့ၣ်ကအိၣ်မ့ၢ်နီၤ. ဒီးတမံၤမီၢ်န့ၣ်န့ၣ်နီၤ အဖိမုၣ်အတၢ်အဲၣ်တီတဝဲန့ၣ်နီၤ control ဝဲဒၣ်အဖိမုၣ်ဒိၣ်မ့ၢ်နီၤ. ထီဘိန့ၣ်နီၤ text message ကိး phone ဒီယုၢ်ကန့ၣ်လီၤမ့ၢ်. ဘျီတုၤဒၣ်လဲာ်လၢဖးဖီမုၢ်တကွၢ်မုၢ်သ့ၣ်နီၤ. အဃိသတးန့ၣ် phone မ့ၢ်သီၣ်အီၤဒ်န့ၣ်နီၤ Chelsea အမိၢ်ပၢ်တဝဲန့ၣ်နီၤ အမိၢ်တဝဲန့ၣ် အမံဝဲဒၣ်ဒၢးခါန့ၣ် ဘူးဒီးအီၤမ့ၢ်နီၤ. ဘူးဒီးအဃိန့ၣ် အနၢ်ဟူဝဲ ဒီးတဘျီခီၣ်န့ၣ် ဟဲဒူဝဲဒၣ်အဖိမုၣ်အလိၤမ့ၢ်နီၤ တဲဒၣ် ဒီးဖးဖီမုၢ်လံ နဘၣ်တဲဒ်တၢ်လၢတၢ်ပိာ်ခွါန့ၣ်ဘၣ်လဲၣ်နီၤ. နဘၣ်မံဘၣ်ဂဲၤ ဘၣ်လဲၤထီၣ်ကၠိမ့ၢ်ဧါ ဘၣ်မၤလံာ်မၤလံာ်. ဒီးမ့ၢ်ဟဲဒူဝဲဒၣ်အဖိမုၣ်အလိၤန့ၣ်နီၤ အဖိမုၣ်တဂၤအံၤန့ၣ် ပှ့ၤထီၣ်ဝဲဒၣ်အမိၢ်ပၢ်နီၤ တအဲၣ်ဒိးဒိကနၣ်ဝဲဒၣ်ဘၣ်နီၤ. ဒီးအဖိမုၣ်ဖဲန့ၣ်န့ၣ် အတပှဲၤထီၣ်ဝဲဒၣ် 18 နံၣ်ဒံးဘၣ်နီၤ. ဒ်သိး ဘူးကပှဲၤထီၣ် 18 နံၣ်မ့ၢ်. ဘျီဒ်န့ၣ် တုၤဝဲဒၣ်လၢလါအ့ဖြ့ၣ် လါအ့ဖြ့ၣ်မ့ၢ်ဧါနီၤ တုၤဝဲဒၣ်လၢ အဝဲန့ၣ် ဖဲလဲၣ်သီလဲၣ် အဝဲန့ၣ် လါမၤရှးနီၤ 2013 တဝဲဖဲန့ၣ်နီၤ လၢလါမၤရှး 2013 တဝဲဖဲန့ၣ်န့ၣ်နီၤ Chelsea န့ၣ် အဝဲပှဲၤထီၣ်ဝဲဒၣ် 18 နံၣ်မ့ၢ်နီၤ. ပှဲၤထီၣ် 18 နံၣ်အီၤန့ၣ် အတၢ်အဲၣ်တီတဝဲနီၤ အတၢ်အဲၣ်တီတဝဲန့ၣ် အဲၣ်ဒိးလဲၤကိးဟးဝဲဒၣ်လၢ party မ့ၢ်နီၤ ကလဲၤ party ဝဲဒၣ်လၢအဝဲန့ၣ် house party လၢအဝဲန့ၣ် ကပလံၤသ့ၣ်အိၣ်တၢ်လီၢ်ဒ်န့ၣ်မ့ၢ်နီၤ. ဒီးအမိၢ်ပၢ်တဲဝဲဒၣ်အီၤမ့ၢ်နီၤ လဲၤဂ့ၤဂ့ၤဒီးဟဲက့ၤမ့ၢ်. ဘၣ်ဃိလၢအပူၤကွံာ်န့ၣ် အဝဲလဲၤသကိးဝဲဒၣ်ဒီးတၢ်ပိာ်ခွါဝဲအိၣ်တဘျီခံဘျီဒီးဟဲက့ၤဂ့ၤဂ့ၤအဃိန့ၣ် အမိၢ်ပၢ်တဝဲန့ၣ် လီၤဂာ်လၢအသးမံမ့ၢ်နီၤ အသးလီၤကယၤတစဲးမ့ၢ်နီၤ. လၢအခီၣ်ထံးဒီးအဘၣ်ယိၣ်တၢ်သပှၢ်လီၤမ့ၢ်နီၤ. ဘၣ်ဆၣ်ဒီးအဝဲ တဟါညါန့ၣ်နီၤ အဝဲလါမၤရှးနီၤ အဝဲပှဲၤထီၣ်ဝဲဒၣ် 18 နံၣ် အဃိသတးန့ၣ် အမိၢ်ပၢ်တဝဲန့ၣ် ဟ့ၣ်ဝဲဒၣ်တၢ်ပျဲနီၤ လၢကလဲၤ party ဝဲဒၣ်ဒီး ကလဲၤ party ဝဲဒၣ်လၢအဝဲန့ၣ် တၢ်ပိာ်ခွါအဂၤအံၤအိၣ်တၢ်လီၢ်မ့ၢ်နီၤ. ဒီးအမိၢ်ပၢ်တဝဲန့ၣ်နီၤ တပာ်သးနီတမံၤဘၣ်နီၤ အမံဝဲဒၣ်တုၤလၢမုၢ်ဝါထီၣ်န့ၣ် ပှၤကိးဝဲဒၣ် phone ဒီးပှၤတဲဒၣ်လၢ အဖိမုၣ်တဝဲန့ၣ်နီၤ အိၣ်ဝဲဒၣ်လၢတၢ်ဆါဟံၣ် တဲဝဲဒၣ်လၢ ပှၤဆဲးဝဲဒၣ်အီၤလၢဒီနီၤ. ဘျီန့ၣ် အမိၢ်ပၢ်ခံဂၤန့ၣ် ဖုသံပျီၢ်ဂီၢ်နီၤ ဒီးလၢတၢ်ဘၣ်ယိၣ်ဘၣ်ဘှီဖးဒိၣ်ပူၤန့ၣ်နီၤ လဲၤဝဲဒၣ်လၢတၢ်ဆါဟံၣ်နီၤ. ဒီးဖဲန့ၣ်န့ၣ်နီၤ အဖိမုၣ် Chelsea တဝဲန့ၣ်နီၤ Chelsea တဝဲန့ၣ်နီၤ ဘၣ်တၢ် ဆဲးဝဲဒၣ်အချၢဃံနီၤ, ဒီးအကိာ်ဘိတဝဲန့ၣ်နီၤ, ဘၣ်တၢ်ဆဲးဝဲဒၣ်လၢဒီမ့ၢ်နီၤ, အကိာ်ဘိဒီးအချၢဃံဒၣ်ဝဲနီၤ, ဒီးကဲထီၣ်ဝဲဒၣ်လၢလါမၤရှး 23 သီဖဲန့ၣ်မ့ၢ်နီၤ, ဖဲလၢအဝဲပှဲၤထီၣ်ဝဲဒၣ် 18 သီအဟါဒၣ်ဝဲန့ၣ်, ဒီးအမိၢ်ပၢ်ဒီးအဒီပုၢ်ဝဲၢ်မုၣ်ဒၣ်ဝဲနီၤ, ဘၣ်ကိၢ်ဘၣ်ဂီၤဒၣ်ညါဒီး အဝဲသးပ့ၤနီၣ်အသးနီၤဆိနီၤ, ဒီးမံလီၤလၢအဝဲန့ၣ်တၢ်ဆါဟံၣ်နီၤ, ဘျီန့ၣ် အမိၢ်ပၢ်န့ၣ် ဘၣ်ယိၣ်နဲလီၤလၢအဖိမုၣ်ကသံလီၤနီၤ, ဒီးဖဲန့ၣ်န့ၣ်နီၤ တုၤလၢ တၢ်ပိာ်ခွါနီၤ အဝဲသံကွၢ်ဒၣ်အဖိမုၣ်အတၢ်တီနီၤ, ဘၣ်မနုၤ တၢ်မနုၤကဲထီၣ်သးလဲၣ်နီၤ, ဒီးပှံထီၣ်ဝဲဒၣ်တၢ်ပိာ်ခွါက့နီၤ, ဘၣ်မနုၤဃိလဲၣ်, အဝဲအဖိမုၣ်လဲၤပိာ်တၢ်ပိာ်ခွါခံမ့ၢ်ဧါနီၤ, အဖိမုၣ်အတၢ်တီမ့ၢ်ဧါနီၤ, နၤယၤဂ့ၤသ့ၣ်န့ၣ်နီၤ, နဖိမုၣ်ပှၤတဂၤလၢနဖိမုၣ်ပာ်တီလဲၤသကိးဟးသကိး တၢ်မ့ၢ်ကဲထီၣ်ဒ်န့ၣ် နကပှံထီၣ်စ့ၢ်ကီးလီၤမ့ၢ်နီၤ, ဒီးအဝဲသ့ၣ်သံကွၢ်ဝဲဒၣ် အဖိမုၣ်အတၢ်တီဝဲန့ၣ်မ့ၢ်နီၤ, တၢ်မနုၤကဲထီၣ်သးလဲၣ်နီၤ, ဘၣ်မနုၤတၢ်ကဲထီၣ်သးဒ်လဲၣ်နီၤ, ဒီးတၢ်ပိာ်ခွါန့ၣ်နီၤ တဲပျါဝဲဒၣ် Chelsea အမိၢ်ပၢ်နီၤ, တဲဒၣ်လၢ အဝဲတဝဲန့ၣ် ဘၣ်ဟ့ၣ်ဝဲဒၣ် gangster အစ့မ့ၢ်နီၤ, ဘျီန့ၣ် gangster တဝဲန့ၣ်နီၤ ကဟဲမၤဒၢၣ်အီၤမ့ၢ်နီၤ, ဒီးဟဲဒီးဘၣ်လၢအတၢ်တီမုၣ်ဖဲန့ၣ်ဒီး မၤဒၢၣ်ဝဲဒၣ်အဝဲတၢ်တီမုၣ်မ့ၢ်နီၤ, ဒီး အိၣ်တသီခံသီမးန့ၣ်နီၤ Chelsea န့ၣ်ဝဲ အဝဲနီၣ်ဘၣ် နီၣ်ထီၣ်က့ၤအသးမ့ၢ်နီၤ, အသးပ့ၤနီၣ်ညါသးနီၤ, ဒီးအနီၣ်ထီၣ်က့ၤသးန့ၣ်နီၤ အမိၢ်သံကွၢ်အီၤနီၤ, တၢ်မနုၤမၤသးလဲၣ်နီၤ, အဝဲနီၣ်ထီၣ်သးတဘျီဃီန့ၣ် ဃ့အမိၢ်ပၢ် phone န့ၣ် တဲဒၣ်လၢကကတိၤသကိးတၢ်ဒီးအတၢ်တီမ့ၢ်နီၤ, က text ဝဲဒၣ် message မ့ၢ်နီၤ, ဒီးသံကွၢ်ဒၣ်လၢ Sean အိၣ်ဖဲလဲၣ်နီၤ, ဖဲန့ၣ်န့ၣ် စးလၢအဝဲဘၣ်ဒိန့ၣ်နီၤ အမိၢ်ပၢ်တဝဲန့ၣ် ဒူဝဲဒၣ်တၢ်ပိာ်ခွါလိၤမ့ၢ်နီၤ, တဲဒၣ်လၢ တဘၣ်ဟဲမၤဃုာ်ဝဲဒၣ်ယဖိမုၣ်တဂ့ၤ, တဘၣ်ဟဲကိးတဂ့ၤမ့ၢ်နီၤ, လၢနဃိန့ၣ် တၢ်ကဲထီၣ်ဒီးဒ်မ့ၢ်နီၤ, ဘျီဒ်န့ၣ် အဖိမုၣ်အီၤဒ်န့ၣ်နီၤ အမိၢ်ပၢ်တဲတန့ၢ်ဘၣ်နီၤ, ကတဲအါဒီးတၢ်ပိာ်ခွါတဂၤန့ၣ်မး ကတဲအါလီၤနီၤ, ဘျီဒ်န့ၣ် တုၤလၢအနီၣ်ဘၣ်ထီၣ်သးန့ၣ် အမိၢ်ပၢ်သံကွၢ်အီၤမ့ၢ်နီၤ, တၢ်ကဲထီၣ်သးဒီးနၤဒ်လဲၣ်နီၤ, တၢ်တဟါန့ၣ်နီၤ, ဒီးအဝဲတဲသကိးတၢ်လၢအတၢ်တီဝံၤန့ၣ် အတဲဝဲဒၣ်အမိၢ်နီၤ, ဒ်သိးလၢအတၢ်ပိာ်ခွါတဲအသိးလီၤနီၤ, တဲဒၣ်လၢအတၢ်ပိာ်ခွါ Sean တဝဲန့ၣ် ဘၣ်ဟ့ၣ်ဝဲဒၣ် gangster နီၤ, လၢပှၤဆါတၢ်မူၤတၢ်ဘှီးအစ့မ့ၢ်နီၤ, ဒီး ခီဖျိလၢအဒ့ကမၣ်အိၣ်ဒ်န့ၣ် ဒီးပှၤတစံးနါဘၣ်, ပှၤတစံးနါအီၤဘၣ်အဃိန့ၣ်နီၤ ပှၤဟဲမၤဒၢၣ်ဝဲဒၣ်လၢအီၣ်ကၢန့ၣ်နီၤ, ဘျီဒ်န့ၣ် အဝဲဘၣ်ထီၣ်ဝဲဒၣ်တၢ်ဆါဟံၣ်တဘျုးသီညါနီၤ, ဒီးအဝဲတစံးလီၤဘၣ်တၢ်ဆါဟံၣ်ဒံးဘၣ်နီၤ, ဖဲန့ၣ်န့ၣ် အဝဲအဝဲၢ်မုၣ်တဂၤအံၤနီၤ လဲၤကွၢ်ထွဲအီၤလၢတၢ်ဆါဟံၣ်မ့ၢ်နီၤ, ဘၣ်ဆၣ်ဒီးတုၤမ့ၢ်လၢအဝဲနီၣ်ထီၣ်သးဒ်န့ၣ်ဆၢကတီၢ်န့ၣ်နီၤ အဝဲၢ်မုၣ်တဂၤအံၤန့ၣ် အဝဲထီၣ်ဝဲဒၣ် college ကၠိမ့ၢ်နီၤ, ထီၣ် college ကၠိအဃိသတးန့ၣ် အဝဲက့ၤဝဲဒၣ်လၢအဝဲန့ၣ် က့ၤဝဲဒၣ်လၢအကစၢ် college ကၠိမ့ၢ်နီၤ, ဒီးပှဲၤထီၣ်ဝဲဒၣ် 11 သီမ့ၢ်နီၤ, တၢ်ပိာ်မုၣ်ဝဲအံၤန့ၣ် ထီၣ်တၢ်ဆါဟံၣ်တဝဲန့ၣ် ပှဲၤထီၣ်ဝဲဒၣ် 11 သီဖဲန့ၣ်နီၤ, ဘၣ်ဝဲဒၣ်တနံၤကမ့ၢ်ဝဲဒၣ်လၢလါအ့ဖြ့ၣ်ထီၣ် 1 သီဖဲန့ၣ်နီၤ, လါအ့ဖြ့ၣ်ထီၣ် 1 သီဖဲန့ၣ်န့ၣ် အဖိမုၣ်လၢအဒိၣ်တဂၤနီၤ ကိးဝဲဒၣ်အမိၢ်အပၢ် phone လဲၤလူၤနီၤ, ကိးဝဲဒၣ် phone တဟူဘၣ်နီၤ, အဲၣ်ဒိးသံကွၢ်ဝဲဒၣ် အဒ့မုၣ်အဂ့ၢ်မ့ၢ်ဂ့ၤဒီး ညီနုၢ်န့ၣ် အဝဲကတိၤသကိးတၢ်ဒီးအမိၢ်ပၢ်မ့ၢ်နီၤ, ဒီးကိးဝဲဒၣ်တဟူဘၣ်န့ၣ်န့ၣ် တၢ်ကိၢ်တၢ်ဂီၤဘၣ်အီၤမ့ၢ်နီၤ, တၢ်ကိၢ်တၢ်ဂီၤဘၣ်အီၤန့ၣ် အဝဲတဲဒၣ် ပာ်တ့ၢ်ဝဲဒၣ် voice message မ့ၢ်နီၤ, နမ့ၢ်ဒိးန့ၢ်ဘၣ်ယတၢ်ကိးန့ၣ် ဝံသးစူၤနီၤ, ကိးကဒါက့ၤယၤ, ကိးကဒါက့ၤယၤမ့ၢ်နီၤ, ဒ်ဘၣ်ဘၣ်န့ၣ်န့ၣ် အဝဲတဒိးန့ၢ်ဘၣ်ဝဲဒၣ် အမိၢ်ပၢ်ကိးဆၢကဒါက့ၤအီၤဘၣ်, ဘၣ်ဆၣ်ဒီး လၢလါအ့ဖြ့ၣ် 1 သီဖဲန့ၣ်ဒၣ်ဝဲန့ၣ် အတံၤတဝဲနီၤ လဲၤဆဲးကွၢ်ဝဲဒၣ်ဟံၣ်နီၤ, လဲၤဆဲးကွၢ်ဝဲဒၣ် ပှၤဒီမါဝၤခံဂၤအံၤဟံၣ်, ဒီးဖဲန့ၣ်န့ၣ်နီၤ တၢ်မၤသးဒ်လဲၣ်နီၤ, အဝဲသ့ၣ်ထံၣ်ဝဲဒၣ်လၢ ပှၤမၤသံဝဲဒၣ်ပှၤဒီမါဝၤခံဂၤအံၤမ့ၢ်နီၤ, အၢအၢသီသီနီၤ, အဝၤတဂၤန့ၣ် ပှၤဆဲးဝဲဒၣ် ပှၤတီၢ်သံဝဲဒၣ်နီၤ, တီၢ်ဝဲဒၣ်လၢအဝဲန့ၣ် hammer မ့ၢ်နီၤ, အဝဲန့ၣ် တူၢ်ဖးဒိၣ်ခါန့ၣ် တီၢ်ပသံဝဲဒၣ်အီၤ 13 ထံၣ်ညါနီၤ, တၢ်သွံၣ်တၢ်ကၠီသ့ၣ်နီၤ ဝ့ၢ်သးကယၤပၤလၢအဟံၣ်ပူၤနီၤ, ဒီးအမါတဂၤစ့ၢ်ကီးန့ၣ်နီၤ တၢ်တီၢ်ဝဲဒၣ်အီၤနီၤ, အဝဲန့ၣ် 19 ထံၣ်ညါနီၤ, ဒီးလၢတၢ်လီၢ်ဖဲန့ၣ်န့ၣ်နီၤ တူၢ်ဖးဒိၣ်တဖျၢၣ်လၢပှၤတီၢ်သံဝဲဒၣ်ပှၤဒီမါဝၤခံဂၤန့ၣ်နီၤ အိၣ်စ့ၢ်ကီးဝဲဒၣ် အိၣ်စ့ၢ်ကီးဝဲဒၣ်လၢ တၢ်ကဲထီၣ်သးအလီၢ်နီၤ လၢအဝဲအဟံၣ်ပူၤဒၣ်ဝဲဖဲန့ၣ်နီၤ, ဒီး ပလံးတဝဲန့ၣ်နီၤ ကမၢကမၣ်ဝဲနီၤ ဘၣ်မနုၤဃိလၢ ပှၤဒီမါဝၤခံဂၤဘၣ်တၢ်မၤသံအီၤလဲၣ်, ဒီးမတၤမၤသံအီၤလဲၣ်နီၤ, ဒီးအဝဲသ့ၣ်န့ၣ်ဆိကမိၣ်ဝဲဒၣ်လၢ ကဘၣ်ဘျါစဲးလိာ်သးဒီး အဝဲန့ၣ်အဖိမုၣ် Chelsea နီၤ ဘၣ်တၢ်ဆဲးအီၤလၢဒီနီၤ, ဒီး ပှၤဆိကမိၣ်ဝဲဒၣ်လၢကဘၣ်မ့ၢ်ဝဲဒၣ် ပှၤတဂၤဃီလၢ အမၤ ကူၣ်မၤသံဝဲဒၣ်အဖိမုၣ်ဒၣ်ဝဲန့ၣ်နီၤ, မ့ၢ်အမၤသံဝဲဒၣ်အမိၢ်အပၢ်နီၤ, ဘၣ်ယိၣ်ဝဲဒၣ်လၢတၢ်ဂ့ၢ်ကပၢၤထီၣ်အဃိ မၤသံဝဲဒၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ ပလံးတဝဲနီၤ အဝဲ investigate တၢ်ဒီးဃုဝဲဒၣ်တၢ်နီၤ, ဖဲန့ၣ်န့ၣ် အထံၣ်ဝဲဒၣ်လၢ Jeffrey အ phone တဝဲနီၤ, Jeffrey အ phone ပူၤဒၣ်ဝဲန့ၣ်နီၤ ထဲ message မ့ၢ်နီၤ, ထဲန့ၢ်ဝဲဒၣ်အမါ message နီၤ. ဒီးဖဲန့ၣ်အဆၢကတီၢ်န့ၣ် Jeffrey အမါ ဒၣ်ဝဲန့ၣ် လဲၤအိၣ်ခိးဝဲဒၣ်အဖိမုၣ် Chelsea လၢတၢ်ဆါဟံၣ်မ့ၢ်နီၤ. ဒီးအဝၤထဲအီၤ message လၢမ့ၢ်ဟဲက့ၤဝဲဒၣ်လၢဟံၣ်နီၤ, ဒီး love to death နီၤ, ကွဲးလီၤဝဲဒၣ်နီၤ, I love you to death နီၤ, ယအဲၣ်နၤတုၤလၢယသံနီၤ. ဒီးတၢ်ကတိၤဖျၢၣ်န့ၣ်နီၤ ပလဲၤနၢ်ဟူဘိဝဲဒၣ်တဘျီနီၤ. ဒီးပလဲၤနၢ်ဟူဘိဝဲဒၣ်န့ၣ်နီၤ ဖဲလၢ အဝဲန့ၣ် ဖဲလၢ Chelsea အမိၢ်အပၢ်တဝဲန့ၣ်နီၤ အဝဲဒူဝဲဒၣ်တၢ်ပိာ်ခွါတဂၤအံၤအလိၤနီၤ, ဒီးမၢဝဲဒၣ်လၢအအိၣ်ယံၤဒီးအဖိမုၣ်ဒၣ်ဝဲန့ၣ်နီၤ. တၢ်ပိာ်ခွါတဂၤအံၤန့ၣ်နီၤ ထဲန့ၢ်ဝဲဒၣ်အဖိမုၣ်အ message နီၤ, တဲဒၣ်လၢ I love you to death နီၤ, ယအဲၣ်နၤတုၤလၢယသံနီၤ. ဒီး message ဝဲန့ၣ်နီၤ ပလဲၤတဝဲန့ၣ်နီၤ အဝဲသ့ၣ်လဲၤဝဲဒၣ်လၢတၢ်ဆါဟံၣ်တဝဲလၢကလဲၤဆဲးကွၢ်ဝဲဒၣ်တၢ်ပိာ်မုၣ်ဖိဂၤအံၤနီၤ, ဒီးတၢ်ဘၣ်ထွဲအိၣ်ဒ်လဲၣ် ဘၣ်ဃးဝဲဒၣ်လၢအမိၢ်ပၢ်တဝဲန့ၣ် ဘၣ်တၢ်မၤသံအီၤဆူမဲာ်ကဲမဲာ်ဒ်ဒီး အဝဲသ့ၣ်ထံၣ်ဝဲဒၣ်လၢအ phone ပူၤတဝဲ message တခါဃီလၢအဝဲန့ၣ်တၢ်ပိာ်ခွါတဂၤအံၤဆှၢဝဲဒၣ်နီၤ. ဒီးအဝဲန့ၣ် message လၢ Jeffrey text ဝဲဒၣ်အမါဒီးမၢအဟဲက့ၤနီၤ, အိၣ်လၢတၢ်ဆါဟံၣ်မၢဟဲက့ၤဝဲဒၣ်လၢဟံၣ်န့ၣ်နီၤ အသိၣ်လီၤဂာ်ဝဲဒၣ် ဒ်သိး message လၢအဝဲန့ၣ်တၢ်ပိာ်ခွါတဂၤအံၤ text န့ၢ်ဝဲဒၣ်နီၤ Chelsea ဒၣ်ဝဲအဃိန့ၣ်နီၤ ပလဲၤတဝဲန့ၣ်နီၤ ဆိကမိၣ်ဝဲဒၣ်မ့ၢ်တၢ်ဘၣ်ထွဲအိၣ်သးဒ်လဲၣ်မ့ၢ်နီၤ. ဒီးဖဲန့ၣ်န့ၣ် လီၤဂာ်ဝဲဒၣ်လၢ Jeffrey ဒၣ်ဝဲန့ၣ် အသံဆိနီၤ. ဒီးဘၣ်တၢ်မၤကွၢ်ဝဲန့ၣ်နီၤ တၢ်လၢပှၤသံတဂၤန့ၣ် အသံဆိပှဲၤနၣ်ရံၣ်ပှဲၤနၣ်ရံၣ်န့ၣ်နီၤ ပှၤလၢအမၤကွၢ်ညီနုၢ်န့ၣ် မၤကွၢ်ဝဲဒၣ်ဘၣ်လီၤမ့ၢ်နီၤ. မၤကွၢ်န့ၣ် အသံဝဲဒၣ် message လၢဘၣ်တၢ်ဆှၢဝဲဒၣ်လၢအမါအ phone န့ၣ်နီၤ ကဲထီၣ်ဝဲဒၣ်လၢ Jeffrey သံဝံၤအလီၢ်ခံ အဃိန့ၣ်နီၤ တမ့ၢ်ဝဲဒၣ် Jeffrey ဆှၢဝဲဒၣ် message ဘၣ်. ပှၤလၢဟဲမၤသံအီၤတဂၤဒၣ်ဝဲန့ၣ် ဆှၢဝဲဒၣ် message ဆူအမါအအိၣ် ဒ်သိးကကွဲးန့ၢ်ဝဲဒၣ်အီၤလၢကဟဲက့ၤလၢဟံၣ်ဒီးကမၤသံဝဲဒၣ်အီၤနီၤ. အဃိန့ၣ်မၤသံဝဲဒၣ်ဒီမါဝၤခံဂၤလၢာ် ဒီးဃုာ်န့ၢ်ဝဲဒၣ်ပှၤဒီမါဝၤအကါန့ၣ် ဒီးအစ့သ့ၣ်တဖၣ်နီၤ. အဃိန့ၣ်နီၤ လၢခံတဝဲန့ၣ်နီၤ ပလဲၤတဝဲ ပလဲၤတဝဲန့ၣ်နီၤ သ့ၣ်ညါဝဲဒၣ်နီၤ ကွၢ်ဝဲဒၣ် message လၢတၢ်ပိာ်မုၣ်ဂၤအံၤနီၤ ပှၤဆှၢန့ၢ်အီၤ ဒီး message လၢ Jeffrey ဆှၢန့ၢ်ဝဲဒၣ်အမါန့ၣ်နီၤ တၢ်ဒ်သိးလိာ်သးနီၤ လီၤဂာ်ဝဲဒၣ်လၢအကဲဒၣ်ပှၤတဂၤဃီ. ဖဲန့ၣ်န့ၣ် ပလဲၤတဝဲန့ၣ် စံးစ့ဝဲဒၣ်တၢ်ပိာ်ခွါတဂၤအံၤနီၤ စံးစ့ဝဲဒၣ်နီၤ Chelsea အတၢ်အဲၣ်တီမ့ၢ်ဧါ စံးစ့ဝဲဒၣ်ဒီးလၢခံန့ၣ် အဝဲ အသကိးဒၣ်ဝဲနီၤ အသကိးဒၣ်ဝဲန့ၣ်နီၤ အၢၣ်လီၤဝဲဒၣ်နီၤ ဟဲဝဲဒၣ်လၢပလဲၤအိၣ်ဒီးအၢၣ်လီၤဝဲဒၣ်လၢ ပှၤလၢအမၤသံဝဲဒၣ် Chelsea အမိၢ်အပၢ်န့ၣ် တမ့ၢ်ဝဲဒၣ် ပှၤလၢ Sean နီၤ တၢ်ပိာ်ခွါဝဲအမံၤမ့ၢ်ဒၣ်လၢ Sean မ့ၢ်ဧါနီၤ တမ့ၢ်ဝဲဒၣ် Sean ပှၤလၢအဝဲန့ၣ် တၢ်ပိာ်ခွါ Sean ဘၣ်ဟ့ၣ်အီၤစ့အဃိဘၣ်နီၤ ပှၤလၢအမၤသံဝဲဒၣ် Chelsea အမိၢ်အပၢ်န့ၣ် မ့ၢ်ဒၣ်တၢ်ပိာ်ခွါတဂၤအံၤလီၤနီၤ မ့ၢ်ဝဲဒၣ် Chelsea အတၢ်အဲၣ်တီလီၤနီၤ. အဃိသတးန့ၣ်နီၤ ပှၤဖုသ့ၣ်ပျီၢ်သ့ဒီးကမၢကမၣ်ညါနီၤ ဒီးလီၤဆီဒၣ်တၢ်အဖိမုၣ်တဂၤအံၤနီၤ အဖိမုၣ် Jessica တဝဲန့ၣ်နီၤ အဝဲန့ၣ် အသူၣ်ဘၣ်ဒိသးဘၣ်ဒိညါနီၤ ဘၣ်မနုၤဃိလဲၣ် အဒ့မုၣ်တဝဲန့ၣ် ဘၣ်ဒိပှၤဆဲးအီၤလၢဒီဘူးကသံတဝဲ ကဲထီၣ်ဒၣ်အပူၤကွံာ် 11 သီ အဝဲစ့ၢ်ကီးန့ၣ်နီၤ တၢ်သူၣ်ကိၢ်သးဂီၤဘၣ်အီၤက့နီၤ ဒီး 11 သီဝံၤအလီၢ်ခံန့ၣ် အမိၢ်ပၢ်ခံဂၤလၢာ်တဝဲန့ၣ်နီၤ ဘၣ်တၢ်မၤသံဝဲဒၣ်အီၤဆူမဲာ်ကဲမဲာ် တၢ်တီၢ်သံဝဲဒၣ်အီၤလၢအဝဲန့ၣ် တူၢ်ဖးဒိၣ်နီၤ အဃိသတးန့ၣ် Chelsea တဝဲန့ၣ်နီၤ Chelsea မ့ၢ်ဘၣ် Jessica တဝဲန့ၣ်နီၤ အသူၣ်ဘၣ်ဒိသးဘၣ်ဒိဝဲညါနီၤ ဒီးအဝဲဟီၣ်ကီၢ်ပသူညါနီၤ ဒီး video ဝဲဒၣ်လၢအဝဲ က့ၤတဲပၠးကဒါက့ၤတၢ်ကဲထီၣ်သးန့ၣ် အမဲာ်ထံလီၤမ့ၢ်နီၤ တဲဒၣ်မ့ၢ်နီၤ သးတထံၣ်ဘၣ်လၢသးမိၢ်သးပၢ်လၢၤဘၣ်နီၤ အကဲဒၣ်ပှၤလၢအသူၣ်ဂ့ၤသးဝါဒိၣ်မးနီၤ ဒီး သးတဖီၣ်ဃုာ်ဘၣ်လၢၤအီၤဘၣ် သးတကိးဘၣ် phone ဒီး သးတတဲဘၣ်တၢ်လၢအီၤလၢၤဘၣ်မ့ၢ်နီၤ အမိၢ်ပၢ်တဝဲန့ၣ်နီၤ ဒီးလၢခံန့ၣ်နီၤ Sean အသကိးတဝဲန့ၣ် ဟဲတဲပၠးဝဲဒၣ်လၢပှၤလၢအမၤသံဝဲဒၣ်နီၤ Chelsea အမိၢ်ပၢ်န့ၣ် မ့ၢ်ဒၣ် Chelsea အတၢ်အဲၣ်တီဝဲန့ၣ်လီၤ. မ့ၢ်ဝံၤန့ၣ် တကးဒံးဘၣ်န့ၣ်နီၤ Chelsea အနီၢ်ကစၢ်တဝဲန့ၣ် လီၤသးဆါတမံၤနီၤ ဖဲအံၤန့ၣ် Chelsea အနီၢ်ကစၢ်တဝဲန့ၣ် လၢခံန့ၣ် က့ၤအၢၣ်လီၤကဒါက့ၤဝဲဒၣ်နီၤ လၢအမိၢ်အပၢ်သံဝံၤမး က့ၤအၢၣ်လီၤကဒါက့ၤဒၣ် ပှၤလၢအဆဲးဝဲဒၣ်အီၤလၢဒီ ဒီးပှၤလၢအတီၢ်အီၤ ဒီးပှၤလၢအဆဲးဝဲဒၣ်အကိာ်ဘိဒီးအချၢဃံလၢဒီန့ၣ် မတၤလဲၣ်သ့ၣ်ညါ မ့ၢ်ဝဲဒၣ်အတၢ်အဲၣ်တီတဂၤန့ၣ်လီၤနီၤ. အဃိသတးန့ၣ်နီၤ လီၤသးဆါဒိၣ်မးနီၤ. ဘၣ်မနုၤဃိလဲၣ်နီၤ Chelsea ဒၣ်ဝဲန့ၣ်နီၤ အတၢ်အဲၣ်တီတဝဲန့ၣ် ဆဲးဝဲဒၣ်အီၤလၢဒီဒီး အဝဲန့ၣ် တဲဒၣ်လၢအပာ်ဖျါထီၣ်ဝဲဒၣ်တဘူၣ်ဘၣ် တဲဒၣ်တဘူၣ်ဘၣ် ဘၣ်ယိၣ်ဝဲဒၣ်လၢတၢ်ပိာ်ခွါအံၤန့ၣ် ကမၤသံဝဲဒၣ်အီၤ ပျံၤဝဲဒၣ်အီၤနီၤ. အဃိသတးန့ၣ် လီၤဂာ်ဝဲဒၣ်လၢ တၢ်ပိာ်ခွါတဂၤအံၤန့ၣ် control ဝဲဒၣ်အီၤနီၤ. ဒီးတၢ်ကဲထီၣ်သးန့ၣ် အဝဲသ့ၣ်လဲၤဝဲဒၣ် party နီၤ လၢ လါမၢ်ၡး 23 သီ 2013 ဟါလီၤခီဝဲန့ၣ် အဝဲသ့ၣ်လဲၤ party ဝဲဒၣ် ဒီးအီသံးမူနီၤ ဂဲၤကလ့ပၢ်ကဝ့ၤကန့ၣ်, ဒီးအီသံးမူအီၤန့ၣ်န့ၣ်နီၤ တၢ်ပိာ်ခွါဝဲအံၤန့ၣ်နီၤ ကမံဃုာ်ဝဲဒၣ်အီၤမ့ၢ်နီၤ တဲာ်တီဝဲနီၤ ကမံဃုာ်ဝဲဒၣ်အီၤဒီး အဝဲတအဲၣ်ဝဲဘၣ်နီၤ အဝဲဂ့ၢ်လိာ်ဝဲဒၣ် ဖဲန့ၣ်န့ၣ် တၢ်ပိာ်ခွါန့ၣ် ပှံထီၣ်ဝဲဒၣ်အီၤ မ့ၢ်ဝံၤန့ၣ် တီၢ်ဝဲဒၣ်အီၤတကးဒံးဘၣ်န့ၣ် ဆဲးဝဲဒၣ်အချၢလၢဒီဒီး ဆဲးဝဲဒၣ်အကိာ်ဘိလၢဒီနီၤ တုၤဒၣ်လဲာ်လၢအဝဲထီၣ်ဆါအံၤ သးပ့ၤနီၣ်သးတဘျုးသီနီၤ ဒီးတုၤမ့ၢ်အနီၣ်ထီၣ်သးန့ၣ် အမ့ၢ်တ့ပျၢ်ဝဲဒၣ်အမိၢ်အပၢ်လၢ တၢ်ပိာ်ခွါဝဲအံၤ ဆဲးအီၤလၢဒီန့ၣ် ပလဲၤကဖီၣ်တၢ်ပိာ်ခွါန့ၣ် တဘျီဃီမ့ၢ်ဧါနီၤ အဝဲတတ့ပျၢ်ဝဲဒၣ်ဘၣ်နီၤ ဒီးထဲးဝဲဒၣ်တၢ်ပိာ်ခွါန့ၣ် message တဲသကိးဝဲဒၣ်တၢ်ဒီးအီၣ်နီၤ နမ့ၢ်ပျံၤပှၤတဂၤထဲလဲၣ်ထဲလဲၣ်နာ်က့နီၤ တုၤလၢနဘူးကသံနီၤ နအိၣ်လၢတၢ်ဆါဟံၣ်နီၤ ဒီး နမိၢ်နပၢ်အိၣ်လၢနခီၣ်ထံးလံန့ၣ်နီၤ နကြၢးတဲပျၢ်မ့ၢ်နီၤ အဝဲတတဲပျၢ်ဘၣ် ယဆိကမိၣ်န့ၣ် ပာ်ဃုာ်စ့ၢ်ကီးဝဲဒၣ်လၢ အဝဲန့ၣ်နီၤ လူၤအသးမၤတၢ်နီၤ ဒီးအါစုဘျီန့ၣ် အမဲရကၤဝဲအံၤန့ၣ်နီၤ တအဲၣ်ဒိးတဲပှၤဂၤလၢပှၤလူၤသးမၤတၢ်ဘၣ်နီၤ နာ်က့ တၢ်တခါအံၤန့ၣ်နီၤ ပှၤပိာ်မုၣ်တဂၤအံၤန့ၣ် အလူၤသးမၤတၢ်လီၤနီၤ ဒီးတုၤဒၣ်လဲာ်လၢအမိၢ်ပၢ်တဝဲန့ၣ် ဘၣ်သံလၢအဃိနီၤ လၢအဝဲထီၣ်တဆါဟံၣ်အခါန့ၣ်ယါ အဝဲထီၣ်တဆါဟံၣ်အခါန့ၣ်နီၤ ပှၤဆိကမိၣ်ဝဲဒၣ်လၢ တၢ်အဝဲတဲဝဲဒၣ်လၢ ပှၤလၢအဆဲးလၢအီၣ်လၢဒီန့ၣ် ကဲဝဲဒၣ်နၢ်လ့လၢအတဲာ်တီဘၣ်ဟ့ၣ်စ့မ့ၢ် ပှၤဘၣ်ယိၣ်ဝဲဒၣ်လၢအီၣ်နၢ်လ့ကဟဲကူၣ်မၤသံဘၣ်ဖုးအီၣ်နီၤ အဝဲထီၣ်ဝဲဒၣ်တဆါဟံၣ်ဒၣ်လဲာ်န့ၣ်နီၤ ပှၤပာ်ဝဲဒၣ်ဒီး security နီၤ စံးတၢ်န့ၣ် အဝဲအဒၢးခါန့ၣ် ပှၤလဲၤအိးထီၣ်တန့ၢ်ကိးဂၤဒဲးဘၣ် န့ၢ်ဒၣ်လၢအမိၢ်အပၢ်ဒီးအနီၢ်မုၣ်ဒ်န့ၣ်လီၤနီၤ ထဲန့ၣ်အပတီၢ်ညါ ဘၣ်ဆၣ်ဒီးအဝဲလံၣ်အီၣ်လီအီၣ်ဝဲဒၣ်အမိၢ်အပၢ်နီၤ အမိၢ်အပၢ်လၢ ကွၢ်လုၢ်ဒိၣ်ထီၣ်အီၤနီၤ ဒီးအဲၣ်အီၤဒီးကဟုကယာ်အီၤနီၤ လၢအဝဲအဃိန့ၣ် အမိၢ်အပၢ်တဝဲန့ၣ် သူၣ်ဘၣ်ဒိသးဘၣ်ဒိနီၤ ဖဲလၢပှၤဆဲးအီၤဒီအခါန့ၣ် အမိၢ်အပၢ်န့ၣ် ဟီၣ်ညါနီၤ ဒီးအမိၢ်အပၢ်န့ၣ် ဒူတၢ်ပိာ်ခွါအလိၤလၢတဘၣ်ဟဲထံၣ်လၢအဖိမုၣ်တဂ့ၤနီၤ ဒီးတၢ်ပိာ်ခွါတဂၤအံၤန့ၣ်နီၤ အဝဲ ပကတဲတၢ်လဲၣ် အသူၣ်ဒိၣ်သးဖျိးတၢ်မ့ၢ်နီၤ အသူၣ်ဒိၣ်သးဖျိးတၢ်အဃိန့ၣ်နီၤ ကမၤကၣ်ဝဲဒၣ် တဲာ်တီမုၣ်အမိၢ်အပၢ်နီၤ အဃိန့ၣ်နီၤ ဟဲဒီးမၤသံဝဲဒၣ်အီၤနီၤ ခံဂၤလၢာ်ဆူမဲာ်ကဲမဲာ်နီၤ အလဲၤဝဲဒၣ်လၢဟံၣ်န့ၣ်နီၤ အိၣ်ဝဲဒၣ်လီၤလၢ Jeffrey တဂၤလီၤနီၤ လဲၤဝဲဒၣ်လၢ Chelsea အဟံၣ်တဟါန့ၣ်နီၤ အိၣ်ဝဲဒၣ်လၢ Jeffrey, Chelsea အပၢ်တဂၤလီၤနီၤ မၤသံဝဲတဂၤ ယအဲၣ်ဒိးစံးယၤန့ၣ်နီၤ အတကြၢးမးန့ၣ်မၤသးကဲအံၤဘၣ်မ့ၢ်နီၤ နာ်က့ယအဲၣ်ဒိးစံးယၤအၢကတၢၢ် မၤသံဝဲအပၢ်တဂၤဝံၤလံမ့ၢ်ဧါ မ့ၢ်ဟးကွံာ်ဒီးဝံၤဧါ တမ့ၢ်ဘၣ်နီၤ ဟံးဝဲဒၣ် Chelsea အပၢ် phone ဘျီန့ၣ် text ဝဲဒၣ် message ဆူ Chelsea အမိၢ် မၢဝဲဒၣ်တၢ်ဟဲက့ၤလၢဟံၣ် မ့ၢ်ဝံၤန့ၣ် မၤသံဝဲအီၤနီၤ တီၢ်ပသံဝဲဒၣ်လၢတူၢ်န့ၣ်နီၤ ဝဲန့ၣ် 19 ထံၣ်ညါနီၤ အဃိသတးန့ၣ်နီၤ တဘူၣ်ညါဆံးအါလဲၣ်နီၤ အသွံၣ်ကၠီၤသ့ၣ်နီၤ အဃိန့ၣ် လီၤသးဘၣ်ဒိညါသပှၢ်တၢၢ်နီၤ ဒီးမ့ၢ်ဝၤခံဂၤန့ၣ်နီၤ ဘၣ်သံဝဲဒၣ်လၢအဖိမုၣ်အတဲာ်တီတဝဲနီၤ ဒီးအဝဲန့ၣ်မ့ၢ်ပှၤဒီမါဝၤခံဂၤန့ၣ်နီၤ အမ့ၢ်ပှၤလၢအသူၣ်က့ၤသးဝါနီၤ ဃုန့ၢ်ညါဝဲဒၣ်နီၤ တၢ်ပိာ်ခွါဝဲအံၤ တၢ်ဖံးတၢ်မၤတူၢ်လိာ်ခီၣ်ဆၢဝဲဒၣ်လၢအဟံၣ်ပူၤနီၤ တၢ်ပိာ်ခွါဝဲန့ၣ်ဖိးလီၤမ့ၢ်နီၤ မ့မ့ၢ်ဒၣ်လၢကလၤဝါဒီးအဝဲန့ၣ်ဟံၣ်ဖိဃီဖိန့ၣ် မ့ၢ်ဘၣ်တဲန့ၣ်ကဲဒိၣ်လီၤမ့ၢ်နီၤ အကဲပီၢ်ရီသ့ၣ် အိၣ်ဝဲဒၣ်လၢဟံၣ်လၢအဂ့ၤဂ့ၤဝါဝါနီၤ တၢ်ပိာ်ခွါအံၤဖိးလီၤနီၤ ဘၣ်ဆၣ်ဒီးအဝဲသ့ၣ်အဲၣ်ဘၣ်အဖိမုၣ်နီၤ တတြီအဖိမုၣ်ဘၣ်နီၤ တူၢ်လိာ်ဝဲဒၣ်နီၤ နာ်က့သ့ၣ်နီၤ တၢ်ဝဲအံၤန့ၣ်တၢ်ဒိလီၤနီၤ စေတနာ န့ၣ် အတကြၢးဒီးပှၤကိးဂၤဒဲးဘၣ်နီၤ ပသးကညီၤပှၤကိးဂၤဒဲးတသ့ဘၣ်နီၤ ပကဘၣ်အိၣ်ဒီးတၢ်သးကညီၤ နာ်က့ပှၤတနီၤနီၤန့ၣ် နသးကညီၤအီၤန့ၣ် အတကြၢးဒီးတၢ်သးကညီၤဝဲန့ၣ်ဘၣ်မ့ၢ်နီၤ ဒ်သိးတၢ်ကဲထီၣ်သးဖဲအံၤနီၤ နကွၢ်စၢ်ဝဲ Chelsea အတဲာ်တီနီၤ ဒီး Chelsea ဒၣ်ဝဲနီၤ အကဲဝဲဒၣ်ပှၤတဂၤလၢအမိၢ်တအိၣ်ပၢ်တအိၣ်ဘၣ်နီၤ အတၢ်လုၢ်ဒိၣ်ထီၣ်အီၤနီၤ ဆှၢအီၤလၢကၠိဂ့ၤဂ့ၤဝါဝါနီၤ ဘၣ်ဆၣ်ဒီးအဝဲန့ၣ်နီၤ ပိာ်ကျဲလၢအတဘၣ်ဘၣ်လီၤမ့ၢ်နီၤ ဒီး တုၤလၢခဲအံၤတဝဲနီၤ တုၤလၢခဲအံၤတဝဲန့ၣ် အဝဲပိာ်ကျဲလၢအတဘၣ်ဘၣ်နီၤ ဒီးတၢ်ပိာ်ခွါဝဲအံၤန့ၣ်နီၤ ဘၣ်လီၤဘၣ်ထီၣ်ပှဲၤန့ၣ်လဲၣ်ဒီး အတၢ်မူတၢ်ရၢသ့ၣ်တဖၣ်န့ၣ်နီၤ မၤသးဒ်လဲၣ်န့ၣ်နီၤ ခဲအံၤန့ၣ် ယကတဲပျးဝဲဒၣ်သုတစဲးဖိနီၤ ဒီး အဝဲန့ၣ် တၢ်ပိာ်ခွါဝဲန့ၣ်နီၤ တၢ်ပိာ်ခွါဝဲန့ၣ် Sean တဝဲန့ၣ်နီၤ ဘၣ်တၢ်ဖီၣ်ဝဲဒၣ်အီၤနီၤ လၢခံန့ၣ် တုၤမ့ၢ်လၢပလံးသ့ၣ်ညါဝဲဒၣ်လၢအဝဲမ့ၢ်ဝဲဒၣ် ပှၤမၤသံဝဲဒၣ် Chelsea အမိၢ်အပၢ်တဝဲန့ၣ်နီၤ တၢ်ဖီၣ်ဝဲဒၣ်အီၤ ဒီးတၢ်လိာ်ကွီၢ်ဝဲဒၣ်အီၤနီၤ တၢ်လိာ်ကွီၢ်ဝဲဒၣ်အီၤ လၢလါအ့ဖြ့ၣ် 2013 ဖဲန့ၣ်နီၤ အဝဲဘၣ်ကွၢ်ဆၢၣ်မဲာ်ဝဲဒၣ်နီၤ တၢ်လိာ်ကွီၢ်ဝဲဒၣ် ဒီးတၢ်စံၣ်ညီၣ်ဝဲဒၣ်အီၤလၢနီၤ ကဘၣ် အဝဲန့ၣ်တၢ်စံၣ်ညီၣ်သံအီၤမ့ၢ်နီၤ စံးတၢ်န့ၣ် တၢ်ဟ့ၣ်ဝဲဒၣ် death penalty နီၤ အဃိန့ၣ် စံၣ်ညီၣ်ကွီၢ်တဂၤန့ၣ် ဟ့ၣ်လီၤဝဲဒၣ်တၢ်စံၣ်ညီၣ်န့ၣ်နီၤ အဘၣ်လီၤနီၤ နဆိကမိၣ်စၢ်ဝဲနီၤ အမၤသံညါပှၤဒီမါဝၤခံဂၤအံၤ အၢအၢသီသီနီၤ တကးဒံးဘၣ်န့ၣ် အဆဲးညါဝဲအကစၢ်တဲာ်တီမုၢ်လၢဒီနီၤ အဃိန့ၣ် တၢ်ဟ့ၣ်လီၤဝဲဒၣ်အီၤတၢ်သံနီၤ အတၢ်စံၣ်ညီၣ် death penalty ဒၣ်ဝဲနီၤ ဒီးလၢ 2015 ဖဲန့ၣ်နီၤ, တၢ်ကဲထီၣ်သးန့ၣ်လၢ 2013 မ့ၢ်ဧါ, လၢ 2015 ဖဲန့ၣ်န့ၣ်နီၤ, တၢ်ပိာ်ခွါဝဲအံၤန့ၣ် တၢ်စံၣ်ညီၣ်သံဝဲဒၣ်အီၤနီၤ, တၢ်စံၣ်ညီၣ်သံအီၤ ခီဖျိလၢအမၤသံဝဲဒၣ်နီၤ, အဝဲန့ၣ် Jeffrey ဒီးအဝဲန့ၣ်အမါနီၤ, လၢအမ့ၢ်ဝဲဒၣ် Maggie မ့ၢ်နီၤ, ကိးဝဲဒၣ်မံၤဖုလၢ Maggie မ့ၢ်နီၤ, လၢမၤသံဝဲဒၣ်ပှၤဒီမါဝၤခံဂၤဝဲအံၤနီၤ, ဒီးမ့မ့ၢ်ဝဲဒၣ်လၢ အတၢ်အဲၣ်တီမုၣ်တဂၤအံၤဟီဒ်န့ၣ်နီၤ, အဝဲတဝဲန့ၣ် လၢခံန့ၣ် အသူတၢ်မူၤတၢ်ဘှီအလီၤဘၣ်ဝဲဒၣ်ထီၣ်နီၤ, တဘျီခံဘျီညါနီၤ, အသူတၢ်မူၤတၢ်ဘှီသ့ၣ်အလီၤဘၣ်ထီၣ်ဒီးအမၤကမူၣ်ကမၣ်တၢ်သ့ၣ်နီၤ, အတပိာ်ကျဲဘၣ်န့ၣ် အတပိာ်ကျဲဘၣ်လီၤနီၤ, ကွၢ်စၢ်ထံၣ်ဧါ, အမိၢ်အပၢ်သံညါနီၤ, လၢအဃိညါနီၤ, တုၤလၢခဲအံၤန့ၣ် အဝဲတပိာ်ကျဲဘၣ်နီၤ, နာ်က့ယကွၢ်လၢ comment ပူၤလၢအဝဲ case န့ၣ် ပှၤတနီၤနီၤတဲဒၣ်လၢ Chelsea ဒီးဝဲန့ၣ်နီၤ, အမ့ၢ်ဒၣ်ပှၤတဂၤလၢ အကဲဝဲဒၣ် victim မ့ၢ်နီၤ, စံးတၢ်န့ၣ် ပှၤလၢအတူၢ်ဘၣ်တၢ်မ့ၢ်နီၤ, နာ်က့ဆိကမိၣ်နီၤ, အဝဲတမ့ၢ်ပှၤလၢအတူၢ်ဘၣ်တၢ်ဘၣ်, အဝဲမ့ၢ်ပှၤတဂၤလၢအဃုထၢအကစၢ်ကျဲလီၤ, အမ့ၢ်ဒၣ်သိအသူတဒုလီၤနီၤ, ဒီးအမိၢ်ပၢ်တဝဲန့ၣ်နီၤ, အဲၣ်ညါအီၤ ကွၢ်ထွဲညါအီၤနီၤ, လုၢ်ဒိၣ်ထီၣ်ညါအီၤနီၤ, တုၤဒၣ်လဲာ်လၢအဝဲအဃိတဝဲန့ၣ် အမိၢ်ပၢ်တဝဲန့ၣ် ဘၣ်သံဝဲဒၣ်ဆူမဲာ်ကဲၤမဲာ်မ့ၢ်နီၤ, အဃိန့ၣ် မ့မ့ၢ်ယၤန့ၣ်နီၤ, ယဆိကမိၣ်ဒၣ်မ့ၢ်တၢ်ပိာ်မုၣ်ဝဲအံၤနီၤ, အတၢ်ကမၣ်လီၤမ့ၢ်နီၤ, ဒီးအဝဲမ့ၢ်ဝဲဒၣ်ပှၤတဂၤလၢ အလူၤအသးမၤတၢ်လၢအဃိန့ၣ် အမိၢ်ပၢ်ဘၣ်သံလီၤမ့ၢ်နီၤ, ယအဲၣ်ဒိးတဲဒၣ်ဒ်န့ၣ်နီၤ, အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ သုဘၣ်သးကွၢ်ဖိပှၤညီကဲနီၤ, ကွၢ်ဖိပှၤညီန့ၣ် တမ့ၢ်ပသွံၣ်ပထံဘၣ်မ့ၢ်နီၤ, တၢ်လၢပှၤတဂၤတဂၤန့ၣ် တဒ်သိးဘၣ်နီၤ, တၢ်လၢယပျံၤကတၢၢ်န့ၣ် မ့ၢ်ဝဲဒၣ် ယမ့ၢ်ကွၢ်ဖိဘၣ်ဖုပှၢ်ဖိန့ၣ် ယမ့ၢ်သိၣ်အီၤသီအီၤန့ၣ် အဝဲကတဲဘၣ်ဖုလၢ အိ နတမ့ၢ်ယမိၢ်ယပၢ်ဘၣ် နတအဲၣ်ယၤအဃိ နမၤယၤကအံၤမ့ၢ်နီၤ, ယပျံၤတၢ်တခါန့ၣ်က့နီၤ, ဒီးအဂၤတမံၤန့ၣ်နီၤ, တၢ်လၢပှၤလၢအတမ့ၢ်နသွံၣ်နထံဘၣ်နီၤ, ယထံၣ်ပှၤကွၢ်ဖိပှၤဖိဒီဒူၣ်အဂ့ၤ, အဂ့ၤလီၤမ့ၢ်နီၤ, တမ့ၢ်တၢ်အၢဘၣ်မ့ၢ်နီၤ, မ့ၢ်တၢ်ဂ့ၤလီၤနီၤ, ယနီၢ်ယကစၢ်တဝဲန့ၣ်နီၤ, ယမိၢ်ကွၢ်ဖိနီၤ, အသူၣ်ဂ့ၤသးဝါမးနီၤ, ယနီၢ်န့ၣ်, အဃိသတးန့ၣ် ဘၣ်ဆၣ်ဒီးပှၤတနီၤနီၤန့ၣ်နီၤ, အသွံၣ်အထံဒ်လဲၣ် ပတသ့ၣ်ညါဘၣ်နီၤ, ဒ်သိးပကစၢ်ပဖိန့ၣ် အသွံၣ်အထံန့ၣ် ပသ့ၣ်ညါမ့ၢ်နီၤ, ဒ်သိးယၤ ယဖိအဒိၣ်တဂၤန့ၣ် အဝဲန့ၣ်ခုၣ်နီၤ, နသိၣ်ဘၣ်သီဘၣ်ညီ နမ့ၢ်တဲအါန့ၣ် ဒိကနၣ် နမၢအီၤန့ၢ်အလီၤဂာ်ပၢ်နီၤ, ယဖိအဆံးတဂၤန့ၣ် အလီၤဂာ်အမိၢ်နီၤ, အခိၣ်ကိၤနီၤ, နတဲအါဒီးအကီမးနီၤ, ဆိကမိၣ်လၢအမၤတၢ်သ့အကျၢၤခဲလၢာ်နီၤ, အဝဲန့ၣ်မ့ၢ်စ့ၢ်န့ၣ် နသ့ၣ်ညါသွံၣ်မ့ၢ်နီၤ, အဃိန့ၣ် ကလၤဝါ ဒီမါဝၤခံဂၤဝဲအံၤနီၤ, အသူၣ်ဂ့ၤသးဝါနီၤ, လီၤသးကညီၤဒိၣ်မးလၢ အဖိမုၣ်ဒီးဝဲနီၤ, လၢအကွၢ်ဖိတဂၤအဃိန့ၣ် အဝဲသ့ၣ်ဘၣ်သံဝဲဒၣ်မ့ၢ်နီၤ, အဃိန့ၣ် အဝဲန့ၣ်မ့ၢ်ဒၣ် case တခါနီၤ, ကဲဒၣ်ဖိမုၣ်လၢ အတသ့ၣ်ညါတၢ်ဘျုးတၢ်ဖှိၣ်တဂၤအဃိနီၤ, အမိၢ်ပၢ်တဝဲန့ၣ် ဘၣ်သံဝဲဒၣ်နီၤ. Okay, သုကနၣ်မုာ်ဧါ, သုကနၣ်မ့ၢ်မုာ်န့ၣ် ဟ့ၣ် thumbs up ကွဲးလီၤ comment ဒီး အဝဲန့ၣ် subscribe စ့ၢ်ကီးဝဲဒၣ်လၢ YouTube channel ဖိလီၤ, follow စ့ၢ်ကီးဝဲဒၣ် Facebook page န့ၣ်တက့ၢ်နီၤ. နၤလၢအဂ့ၤကိးဂၤဒဲး, ပထံၣ်လိာ်သးလၢခဲမုၢ်ဆ့ၣ်နီၤ. Good night, everyone. See you tomorrow.